ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလီၢ်ခိၣ်ချၢ ခဲလၢာ်လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ကစီၣ်တခါ လၢ ကြၢးယဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်, တၢ်ကစီၣ်လၢယဒိးန့ၢ်ဘၣ်ခီန့ၣ်မ့ၢ်ဒ်အံၤ, လၢဆၣ်ကဆီအသုးက့ လၢဘၣ်တၢ်ဒီခိၣ်ရိၣ်မဲလၢသုးခိၣ်အဲၣ်ခွံဒီးသုးခိၣ်ဖိကွဲၤဒီးအပှၤဘၣ်မူဘၣ်ဒါသ့ၣ်တဖၣ် တၢ်လီၢ်တၢ်ကျဲခီန့ၣ် လၢအမ့ၢ်ဝဲဒၣ်ပီချိဟီၣ်ကဝီၤ သုးဒ့ 2 ဒီးသုးဒ့ 7 ပာ်ဖှိၣ်ထီၣ်လိာ်သးဒီး ဟီၣ်က့ၤလီၤက့ၤဝဲဒၣ် ပှၤလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ် အကါလၢဟဲတ့ထီၣ်ကျဲလၢ ကီၢ်သူလ့ၤသုးမုၢ်ဒိၣ်အဟီၣ်ကဝီၤပူၤန့ၣ် သုးဒ့ 2 ဒီးသုးဒ့ 7 အဝဲသ့ၣ်ပာ်ဖှိၣ်ထီၣ်လိာ်သးဒီး ဟီၣ်က့ၤလီၤက့ၤဝဲဒၣ် ပှၤလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ် တ့ထီၣ်ကျဲ လၢအိၣ်ဒီးအတၢ်ရဲၣ်တၢ်ကျဲၤလၢ အပတီၢ်ထီ, ဖဲယတဲဒၣ်ဝဲမ့ၢ်ဝံၤဒီး ယကပာ်လီၤန့ၢ်သု ဒီးတၢ်ဂီၤတၢ်ဖီၣ်တဆံးတက့ၢ်. ဝံၤအလီၢ်ခံန့ၣ် ယကတဲထွဲက့ၤဒီးအဂ့ၢ်အကျိၤအတၢ်ဘၣ်ထွဲန့ၣ်လီၤ. လၢပှၤမၤကျဲဖိန့ၣ်မး, ပှၤမၤကျဲဖိန့ၣ် အဝံၤန့ၣ် ပဟဲဖျၢၣ်န့ၢ်မး, ဘဲဖိပာ်ဝဲခံခိၣ်လၢနၤတခိၣ်, လၢတၢ်မဲာ်ညါမး အဝံၤဖိဝံၤတခိၣ်, ပအဝဲမး, ဝဲပတရူး ပှၤမၤတၢ်ဖိ ပှၤမၤကျဲဖိန့ၣ် ကျဲမုၢ်အံၤ မီထိၣ်က့ၤလီၤအံၤ ပဟီက့ၤလီၤမီထိၣ်အံၤဝံၤ, လၢပတၢ်ယာ်မီထိၣ်အံၤ ဟဲမၤကျဲ, ဒီးပယီၤဖီၣ်လီၤစုန့ၣ်, အဝဲသ့ၣ်မၤစုပှၤယဲန့ၣ်, ဟီက့ၤလီၤအံၤဝံၤ ဟီက့ၤလီၤအံၤ, လီၤဆီလီၤဘၣ် ပှၤလၢအကျဲအံၤထိဝဲဖျီ ထိတဘီလၢၤဘၣ်, ပညါလၢပဟဲခီဆိန့ၣ်အီၤ. က့ၤလီၤ က့ၤလီၤအံၤဝံၤအီၤ, သုးဒ့ 7 သုးဒ့ 2. က့ၤလီၤလၢတၢ်မဲာ်ညါန့ၣ် သၢခိၣ်အံၤ လွံၢ်ခိၣ်အံၤ, တၢ်အံၤဟဲမၤကျဲအံၤ ကမျၢၢ်သ့ၣ်ဒီး ကမျၢၢ်သ့ၣ်သ့ၣ်တၢ်လီၤ. ဒိကီၢ်ကီၢ်ပှဲၤဝဲလီၤမး, အဘျုးလီၤ ယဆိၣ်ဂ့ၤ. ဆၣ်ကဆီသုးက့လၢန့ၣ် ကီၢ်သူလ့ၤအါမံၤ ဒါဒိၣ်န့ၣ်. ပြဲလီၤဝံၤ, ကျဲလၢမၤတၢ်န့ၣ်မးဝံၤ, က့အကျဲမး, က့အကျဲကျဲဖိဝံၤ, တမ့ၢ်လၢ ကျဲဘီၣ်ညီလၢဒူဖိသဝီဖိအဂီၢ်ဘၣ်, က့အကျဲမး. တၢ်ဂီၤလၢသုထံၣ်ဘၣ်ဝဲအံၤန့ၣ် မ့ၢ်ဝဲဒၣ် သုးခိၣ်တၢ်အဲၣ် ဖီၣ်လီၤစုဒီး NCA အပဒိၣ်ပပှၢ်သ့ၣ်တဖၣ် ဟ့ၣ်ဝဲဒၣ်တၢ်ပျဲလၢ ဒုၣ်ဒါအပှၤသ့ၣ်တဖၣ်န့ၣ် ဆှၢထီၣ်ဝဲဒ်သိးကဟဲထီၣ်တ့ကျဲ ဒ်သိးအိၣ်ဒီးအတၢ်တီၣ်ရဲၣ်ကျဲၤလၢအပတီၢ်ထီ, ဒီးတၢ်လီၢ်လၢ ကါလဲၤတသ့ဘၣ်အလီၢ်န့ၣ် အဝဲသ့ၣ်ဘှီထီၣ်ဝဲကျဲဒ်သိးဒီး ကါလဲၤကန့ၢ် ကါလဲၤကသ့အဂီၢ် ဒီးဟံးန့ၢ်ဝဲတၢ်လီၢ်လၢအထီၣ်ထီ, ဒ်သိးအဝဲသ့ၣ်ကဆီလီၤဝဲဒၣ်စခန်းဖးဒိၣ်, တုၤဒၣ်လဲာ်လၢကဘှီထီၣ်ဝဲဒၣ်ကဘီယူၤပျီဒၣ်လဲာ်, လၢအဝဲသ့ၣ်အိၣ်ဒီးအတၢ်တီၣ်ရဲၣ်ကျဲၤလၢ ကဆီလီၤဝဲဒၣ်အဝဲၤဒၢးဝဲၤလီၢ်ဖးဒိၣ်, အစခန်းဖးဒိၣ်, လၢကတ့ဒီးဃုာ်ဝဲဒၣ်ကဘီယူၤပျီ လၢတၢ်န့ၣ်အဃိန့ၣ်န့ၣ် ခီဖျိလၢသုးဒ့ခံ အပှၤဘၣ်မူဘၣ်ဒါဒီးသုးဒ့နွံ အပှၤဘၣ်မူဘၣ်ဒါသ့ၣ်တဖၣ်သ့ၣ်ညါဆိတၢ်ဂ့ၢ်ဝဲန့ၣ်အဃိဒီး လဲၤသမံသမိးကွၢ်ဝဲဒီး လဲၤဖီၣ်ဝဲဒီး ဒ်သိးဒီးအဝဲသ့ၣ်အတၢ်ရဲၣ်တၢ်ကျဲၤသုတကဲထီၣ်လိၣ်ထီၣ်တဂ့ၤန့ၣ် ဟီက့ၤလီၤက့ၤဝဲဒၣ် ပှၤလၢအတ့ကျဲဒီးကါလၢအတ့ကျဲသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် လၢအတၢ်ဘၣ်ထွဲတခီန့ၣ်အိၣ်ဝဲဒၣ်ဒ်အံၤ, ခီဖျိလၢသုးခိၣ်တၢ်အဲၣ် ဒီးဖီၣ်လီၤစုဒီး NCA အပဒိၣ်ပပှၢ်လၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးအတၢ် ပကတဲလဲၣ် အတၢ်သးတမံဘၣ် လၢတၢ်ဂ့ၢ်ဝဲန့ၣ်အဃိဒီး အဝဲသ့ၣ်ကိးအိၣ်ဖှိၣ် ကိးတၢ်အိၣ်ဖှိၣ်ဒီး ကဆဲးမၤဒံးဝဲ ဆူညါန့ၣ် အတၢ်ရဲၣ်တၢ်ကျဲၤအိၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ယအဲၣ်ဒိးတဲ ဆှၢဃီၤဘၣ်တၢ်ကလုၢ်လၢသုးခိၣ်တၢ်အဲၣ်အိၣ်ဒ်အံၤလီၤ. နမ့ၢ် KNLA သုးရ့ၣ် 12 အသုးဒ့ခိၣ်ခံတဂၤ ဖဲတၢ်လီၢ်ဟီၣ်ကဝီၤဖဲန့ၣ် ပပာ်ဂံၢ်ပာ်ဘါနၤ ပပှၤကလုာ်လၢအဖီၣ်တၢ်စုကဝဲၤန့ၣ် ပတၢ်မုၢ်လၢ်ကွၢ်စိန့ၣ်မ့ၢ်ဒ်သိးဒီးကဒီသဒၢက့ၤဝဲဒၣ်အပှၤကမျၢၢ် အပှၤကလုာ်ထံဖိကီၢ်ဖိ ကဒီသဒၢက့ၤဝဲဒၣ်တၢ်အၢတၢ်သီလၢအကဟဲ မၤနၢၤအီၣ်ဃီၣ်ပှၤလၢပထံလီၢ်ကီၢ်ပူၤပတၢ်လီၢ်တၢ်ကျဲန့ၣ် ဒ်သိးအဟဲသုတဘူၣ်တဂ့ၤ ဟဲသုတန့ၢ်တဂ့ၤန့ၣ် တၢ်ဖီၣ်စုကဝဲၤအခီပညီန့ၣ်မ့ၢ်တၢ်ဒ်န့ၣ်လီၤ. ပကသ့ၣ်နီၣ်ထီၣ်က့ၤ တၢ်စံၣ်စိၤတဲစိၤလၢအပူၤကွံာ်တဆံးတက့ၢ်ဖိ ဖဲပပှၤကညီဖိတကလုာ်အံၤ ဘၣ်တၢ်မၤအၢမၤသီဖဲဒၣ်ဖုခီၣ်ကၠပၣ်အစိၤန့ၣ် ဒ်သိးလၢပှၤအီၣ်အစုမ့ၣ်အခီမ့ၣ် ပှၤထုးထီၣ်မၤသံတနံၤပှဲၤဂၤပှဲၤဂၤ ဒီးပှၤဖီၣ် က့တံၢ်ဃာ်အဝၤ ဒီးပှၤမၤတရီတပါအမါလၢအဝၤမဲာ်သၣ်ပူၤ, ဒီးပှၤဒိသံအမါ ပှၤဖီၣ်န့ၢ်က့ၤအမါညၣ်ဒီးဟ့ၣ်အီၣ်က့ၤအဝၤ တၢ်သ့ၣ်တဖၣ်န့ၣ် ပှၤလၢအမၤသကိးဒီးဒုၣ်ဒါကိးဂၤဒဲး, ဒီးပှၤလၢအစံးလီၤသးအမ့ၢ်ကညီဖိသ့ၣ်တဖၣ်န့ၣ် မ်သုကသ့ၣ်နီၣ်ထီၣ်က့ၤဒီး သုကပာ်သူၣ်ပာ်သး သုတဟ့ၣ်တၢ်ပျဲလၢဒုၣ်ဒါသ့ၣ်တဖၣ်န့ၣ် ကဟဲထီၣ် ဟံးန့ၢ်တၢ်ဒိၣ်စိလၢပဟီၣ်ကဝီၤပူၤ ဟံးန့ၢ်တၢ်လီၢ်တၢ်ကျဲ ဟဲထီၣ်ဒိးဘျုးပှၤတဂ့ၤန့ၣ် ယဘၣ်သးလၢ ပှၤဘၣ်မူဘၣ်ဒါ ခိၣ်နၢ်ဒ်အမ့ၢ်ဝဲဒၣ် သုးရ့ၣ်ခိၣ်သ့ၣ်တဖၣ် သုးဒ့ခိၣ်သ့ၣ်တဖၣ် လၢ KNLA တကပၤန့ၣ် ကကၠီၣ်မဲာ်ကၠီၣ်နါဒီး အသုတဟ့ၣ်တၢ်ပျဲတဂ့ၤဒီး အသုတမၤသကိးဒီးဒုၣ်ဒါတဂ့ၤန့ၣ် ယသးအိၣ်ဆှၢဃီၤတၢ်ကလုၢ်လၢ သုးခိၣ်တၢ်အဲၣ်ဒီးအပှၤမၤသကိးတၢ်ဖိသ့ၣ်တဖၣ်အိၣ်ဒ်န့ၣ်လီၤ. လၢအကတၢၢ်န့ၣ် ယအဲၣ်ဒိးတဲဒ်အံၤ, တၢ်ကရၢကရိတဖုလၢကမျၢၢ်အိၣ်လၢအလီၢ်ခံ, တၢ်ကရၢကရိတဖုလၢ ဘၣ်တၢ်ဆီၣ်ထွဲအီၤလၢ တၢ်ကရၢကရိဒီး တၢ်ဘူၣ်တၢ်ဘါအခိၣ်အနၢ်ဟ့ၣ်ဂံၢ်ဟ့ၣ်ဘါဒီး တၢ်ဘူၣ်တၢ်ဘါအခိၣ်အနၢ် ဃ့ဘါထုကဖၣ် ပှၤမုၣ်ကမဲဖိဃဲ ပှၤကမျၢၢ်သ့ၣ်တဖၣ် ထုကဖၣ်သးကမီၤန့ၢ်လၢအဂီၢ်န့ၣ် သ့ၣ်ညါလၢတၢ်ကရၢကရိတဖုဝဲန့ၣ်န့ၣ် က့ၤလၢလီၢ်ခံတသ့ဘၣ်, ကဘၣ်လဲၤဆူညါကွ့ၢ်ကွ့ၢ်လီၤ. မ့မ့ၢ်တၢ်ကရၢကရိတဖုလၢ ဘၣ်တၢ်ပဲာ်အၢပဲာ်သီဒီးဘၣ်တၢ် သီၣ်ဝံသဲကလၤလၢ ဒ်အံၤဒ်နုၤဒီးဘၣ်တၢ်ဆိၣ်ဃီၣ်လၢ ပှၤမုၣ်ကမဲဖိဃဲဒီးကမျၢၢ်သ့ၣ်တဖၣ်အါအါဂီၢ်ဂီၢ်န့ၣ် သ့ၣ်ညါယၤခီလၢတၢ်ကရၢကရိတဖုဝဲန့ၣ် လဲၤဆူညါတန့ၢ်ဘၣ်, ကက့ၤလၢအလီၢ်ခံကွ့ၢ်ကွ့ၢ်လီၤ. လၢတၢ်န့ၣ်အဃိန့ၣ် သုးခိၣ်တၢ်အဲၣ် ဒီးအပှၤမၤသကိးတၢ်ဖိသ့ၣ်တဖၣ်ကိးဂၤဒဲးန့ၣ် ပာ်သူၣ်ပာ်သးလၢတၢ်ဂ့ၢ်တခါအံၤဘၣ်လံ. လၢခံကတၢၢ်န့ၣ် ယအဲၣ်ဒိး စံးဘျုးစံးဖှိၣ်က့ၤဝဲဒၣ်ပှၤလၢအဂဲၤဆၢထၢၣ်လၢတီတီလိၤလိၤသ့ၣ်တဖၣ်ကိးဂၤဒဲး, ပှၤဘၣ်မူဘၣ်ဒါကိးဂၤဒဲး, ကမျၢၢ်ကိးဂၤဒဲး, ဒီးခိၣ်နၢ်သရၣ်သမါ, တၢ်ဘူၣ်တၢ်ဘါခိၣ်နၢ်, တၢ်ကရၢကရိခိၣ်နၢ်ကိးဂၤဒဲး, ဒီးပှၤလၢအကွၢ်တၢ်လၢကလံၤကျါကိးဂၤဒဲး, ယွၤတၢ်ဆိၣ်ဂ့ၤအါ ကလီၤဘၣ်လၢသုလိၤ မ့ၢ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.